ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနံၤညါအံၤခီန့ၣ်ဒီး ယဟဲထံၣ်လိာ်သးဒီးပဒီပုၢ်ဝဲၢ်ခွါတဂၤအံၤဒီးလံနီၤ, ဒီးယဟဲကၠီၤဃုာ်စ့ၢ်ကီးဒီးစ့ဒၢ, ယဆိကမိၣ်သးလၢပှၤလၢအကွၢ်အဝဲဒၣ် ကျိၣ်စ့အတၢ်လဲၤကျဲသ့ၣ်တဖၣ်န့ၣ်ဒီး လီၤဆီဒၣ်တၢ်ယၤဒီးအဝဲန့ၣ် ပမ့ၢ်ထံၣ်လိာ်သးန့ၣ် ကျိၣ်စ့သ့ၣ်တဖၣ်န့ၣ် မ့ၢ်ဒၣ်သုးက့ 5 အတၢ်မၤစၢၤအကျိၤအကျဲလၢကလဲၤဝဲဒၣ်လၢန့ၣ်တကပၤန့ၣ်လီၤ. သုးက့အဂၤတဘၣ်ဘၣ်ထဲသုးက့ 5 တၢ်လီၤနီၤ, ယမ့ၢ်ထံၣ်လိာ်သးဒီးအီၤန့ၣ်, အဃိသတးဒီးန့ၣ် ပကလဲၤလၢအချ့လီၤ. လံာ်ဒၢတိၢ်ဃိၣ်တဖျၢၣ်န့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢဖါဆံၣ်, ဖါဆံၣ်န့ၣ် ကိးဝဲဒၣ်လၢ နီၣ်ရံၣ်စံၣ်ပၤ, တၢ်တခါန့ၣ် အဝဲမၢလဲၤဟ့ၣ်လီၤဝဲဒၣ် သုးခိၣ်ထူကဆှီ ဒုးယၤခိၣ် တကလးတမၢန့ၣ်လီၤ. တၢ်တခါန့ၣ် တဲဝဲဒၣ်လၢသိၣ်ဒူတဖၣ် အတဘျုးသဲးသၣ်ပှ့ၤ တဲဝဲဒၣ်ဒ်န့ၣ်, ဘျီန့ၣ် ဆူမဲာ်ညါတဖျၢၣ်, တၢ်တဖျၢၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်အိၣ်မးဟါ ကညီမုၢ်နွံနံၤတၢ်အိၣ်ဖှိၣ်, တၢ်အိၣ်ဖှိၣ်သရၣ်န့ၣ်ဒီး အဝဲတအဲၣ်ယယၢၤထီၣ်အမံၤဘၣ်. တၢ်တခါန့ၣ် မၤစၢၤဝဲဒၣ်သိၣ်ဒူလၢတၢ်မဲာ်ညါသ့ၣ်တဖၣ် တၢ်အီၣ်ပှ့ၤ 24,000 မၢန့ၣ်လီၤ. ဝံၤလီၤန့ၣ်ဒီး မၤတံၢ်ဃာ်ဝဲဒၣ်ဒီး ပှၤလၢကဆှၢထီၣ်ဆှၢလီၤစ့အဂီၢ်န့ၣ် တမၢယဲၢ်ပီၢ် အိၣ်ဝဲဒၣ်လၢတၢ်လီၢ်ခံအံၤနီၤ. အဝဲခံဖျၢၣ်တဖျၢၣ် ကဲဆူမဲာ်ညါတဖျၢၣ်, တၢ်တဖျၢၣ်အံၤန့ၣ် ကွဲးဝဲဒၣ်တၢ်ဟ့ၣ်စံးဆူကညီ သုးမုၢ်ဒိၣ် သုးခိၣ်ကျၢၢ်ခံ သုးခိၣ်ဘီကၠီၤဟဲ စ့ယိၤယဲၢ်မၢ, တၢ်တခါန့ၣ် အဝဲဒၣ်မၤစၢၤဝဲဒၣ်ပသုးခိၣ်ဘီကၠီၤနီၤ, ပှၤလၢအမၤစၢၤတၢ်န့ၣ်ဒီး ဖံဖံဖုဖု မဲာ်လါကၢ် ဒီးအဖိအလံၤသ့ၣ်တဖၣ်လၢကီၢ်အမဲရကၤန့ၣ်လီၤ. ဆူမဲာ်ညါတဖျၢၣ်ကဒီး, တၢ်တခါအံၤန့ၣ်ဒီး အဝဲဒၣ် ဖံဖံဖုဖု မဲာ်လါကၢ်လီၤ, ကီၢ်အမဲရကၤလီၤ. တၢ်တခါန့ၣ် မၤစၢၤဝဲဒၣ်လၢ သုးက့ခိၣ်ကိးဝဲဒၣ်ဖုမုၢ်ဟဲအဂီၢ်ယဲၢ်မၢ, အိၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. ဆူမဲာ်ညါတဖျၢၣ်ကဒီး, တၢ်တခါအံၤန့ၣ် ဖံဖံဖုဖု မဲာ်လါကၢ်တဘျီကဒီး ကီၢ်အမဲရကၤဒီးအဖိအလံၤသ့ၣ်တဖၣ်နီၤ, အဝဲဒၣ်တၢ်တခါအံၤန့ၣ်ဒီး မၢဟ့ၣ်လီၤဝဲဒၣ်သုးခိၣ်ဘီကၠီၤ လၢသုးခိၣ်ဘီကၠီၤဟဲ လၢတၢ်ဘါယွၤသရိာ်အဂီၢ် တဲဝဲဒၣ်တကလးတမၢဒီးဃုပီၢ်န့ၣ်လီၤ. အိၣ်ဝဲဒၣ်ဖဲအံၤနီၤ လံာ်ဒၢဘၣ်တနီၤဒီးဝံသးစူၤနီၤ, အဝဲဒၣ်ကဟဲတုၤလၢလၢ်လၢ်လံ, ဘၣ်ဆၣ်သနာ်က့ဒီးန့ၣ်ဒီး ခီဖျိလၢပတၢ်ဆၢကတီၢ်လၢပကထံၣ်လိာ်သးတလီၢ်လီၢ်န့ၣ်ဒီး တအိၣ်ကိးဘျီဒဲးဘၣ်နီၤ, ဆၢဆၢတဘျီ. ဆူမဲာ်ညါတဖျၢၣ်န့ၣ် စ့ဖီ ဒီး ဝါအဲၣ်ထူ အိၣ်ဝဲဒၣ်လၢ Saint Paul Minnesota မၤစၢၤဝဲဒၣ်သုးက့ယဲၢ်သိၣ်ဒူလၢတၢ်မဲာ်ညါသ့ၣ်တဖၣ်တၢ်အီၣ်ပှ့ၤ 25,000 ပီၢ်န့ၣ်လီၤ. ဆူမဲာ်ညါတဖျၢၣ်ကဒီး, တၢ်တဖျၢၣ်အံၤန့ၣ် ကိးဝဲဒၣ်မံၤလၢဖါတံၢ်အူကွဲၤဒီးပှၤဟံၣ်ဖိဃီဖိ အိၣ်လၢ Saint Paul Minnesota မၤစၢၤဝဲဒၣ်သုးက့ယဲၢ်တၢ်ချံတၢ်သၣ်ပှ့ၤ 9 မၢန့ၣ်လီၤ. ဆူမဲာ်ညါတဖျၢၣ်ကဒီး, ဖါတံၢ်ရိဒီးပှၤဟံၣ်ဖိဃီဖိ အိၣ်ဝဲဒၣ်လၢဝ့ၢ်ရိ New York ကီၢ်အမဲရကၤ မၤစၢၤဝဲဒၣ်ပှၤဘၣ်ကီဘၣ်ခဲလၢသုးက့ယဲၢ်န့ၣ် 8 မၢန့ၣ်လီၤ. အိၣ်လၢလံာ်ဒၢတဖျၢၣ်ပူၤအံၤ, ဘၣ်ပလီၢ်သးက့ၤခဲဂီၤကဒံကွံာ်လၢထံကျါ. ဆူမဲာ်ညါတဖျၢၣ်ကဒီးန့ၣ် တၢ်တခါန့ၣ် မုၢ်ဂၤဆၣ်ဘုဒီးအဖိခွါ ကီၢ်မူသီ အိၣ်ဝဲဒၣ်လၢ Georgia ကီၢ်အမဲရကၤ မၤစၢၤသုးက့ယဲၢ်သုးဖိလၢတၢ်မဲာ်ညါသ့ၣ်တဖၣ်တၢ်အီၣ်ပှ့ၤ 8 မၢန့ၣ်လီၤ. ဆူမဲာ်ညါတဖျၢၣ်ကဒီး, San Diego ပှၤတဝၢ, San Diego ပှၤတဝၢ California ကီၢ်အမဲရကၤ ပာ်တီခိၣ်ရိၣ်မဲန့ၣ် ကိးဝဲဒၣ်လၢတံဝံ, တၢ်တခါန့ၣ် မၤစၢၤသုးက့ယဲၢ်ဖုဘီကၠီၤဟဲ လၢကပှ့ၤတၢ်ချံတၢ်သၣ်အဂီၢ် 33,071 ဘးန့ၣ်လီၤ. ဝံၤဘျီန့ၣ် ဆူမဲာ်ညါတဖျၢၣ်ကဒီး, တၢ်ဘု ဒီးပှၤဟံၣ်ဖိဃီဖိ ဝံၤဘျီန့ၣ်ဒီး နီၢ်ခ့ဖိ ဝံၤဘျီန့ၣ် ယွၤဟ့ၣ်စ့ ဝံၤဘျီန့ၣ် ကၠီတဘိ အိၣ်လၢ Saint Paul Minnesota မၤစၢၤသုးက့ယဲၢ်သုးတၢ်လိၣ်သ့ၣ်တဖၣ်အဂီၢ် 17,000 မၢန့ၣ်လီၤ. ကဲ ဆူမဲာ်ညါအကတၢၢ်တဖျၢၣ် တၢ်တဖျၢၣ်အံၤန့ၣ် အဝဲဒၣ်ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢဖံကၢဒီးဖံလူၢ် အိၣ်ဝဲဒၣ်လၢ Bergen လၢ Harstad ကီၢ်နီၣ်ဝ့ အဝဲမၢလဲၤဟ့ၣ်လီၤဝဲဒၣ် ဖုမီပကိးဝဲဒၣ်လၢသုးခိၣ်ကျၢၢ်ဒိၣ် လၢသုးက့ယဲၢ်တကပၤ 19,000 မၢန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ကျိၣ်စ့ တၢ်မၤစၢၤလံာ်ဒၢသ့ၣ်တဖၣ် လၢကလဲၤဝဲဒၣ်ဆူသုးက့ယဲၢ်န့ၣ်လီၤ. အဃိသတးဒီးန့ၣ်ဒီး ကျိၣ်စ့သ့ၣ်တဖၣ်အံၤန့ၣ် ဒ်သိးဒီးပှၤလၢအမၤစၢၤတၢ်သ့ၣ်တဖၣ် ကထံၣ်ဘၣ်က့ၤဝဲဒၣ်အဂီၢ်န့ၣ် ပဒိးပၠးအီၤလၢတၢ်ဂီၤမူ ဒ်သိးဒီးယတဲတ့ၢ်လံအါဘျီအသိးလီၤနီၤ. သုးက့ယဲၢ်န့ၣ်ဒီး အဝဲတၢ်မၤစၢၤန့ၣ်ဟဲန့ၣ် လၢယအိၣ်န့ၣ်ဒီး လၢကလဲၤဟ့ၣ်လီၤန့ၢ်သုကိးမုၢ်နံၤကိးဘျီဒဲးအဂီၢ်န့ၣ် တညီတဘှါဘၣ် ယံာ်ယံာ် ကထံၣ်လိာ်သးဒီးပဒီပုၢ်ဝဲၢ်ခွါတဂၤတဘျီ. အဃိသတးန့ၣ်ဒီး အဝဲအံၤ မ့ၢ်ဝဲဒၣ်ကျိၣ်စ့လၢသုမၤစၢၤသ့ၣ်တဖၣ် အိၣ်လၢယစုပူၤ ဒီးယကဟ့ၣ်လီၤက့ၤဝဲဒၣ်လၢ ပှၤဘၣ်မူဘၣ်ဒါတဂၤအံၤအစုပူၤ ဒီးသုကျိၣ်သုစ့သ့ၣ်တဖၣ်န့ၣ် အတၢ်လဲၤကျဲသ့ၣ်တဖၣ်န့ၣ် ကလဲၤဝဲဒၣ်ဒ်သိးဒီးသုမၢလီၤဃာ်အသိးန့ၣ်လီၤ. ခါခါအံၤကဲဝဲဒၣ်တၢ်အုၣ်သးနီၤ လၢပဟ့ၣ်လီၤက့ၤဝဲဒၣ် လၢပှၤဘၣ်မူဘၣ်ဒါတဂၤအစုပူၤန့ၣ်လီၤ. တဝီညါန့ၣ်ဒီး ယတ အဝဲဒၣ် အဝဲ ပတမၢအဝဲကတိၤတၢ်လၢၤဘၣ် ခီဖျိလၢ ပတဲညီလိၤလၢတၢ်ဘံၣ်တၢ်ဘၢအဂီၢ် အဃိသတးဒီးန့ၣ်ဒီး ပှၤလၢ သ့ၣ်ညါတ့ၢ်လံအီၤသ့ၣ်တဖၣ်န့ၣ်ဒီး ကသ့ၣ်ညါလီၤ. မ့ၢ်မူဒါဖးဒိၣ်တဂၤညါ အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ဘၣ်က့ၤသုဒိၣ်မး လၢတၢ်လီၢ် တၢ်အိၣ်သးခဲခါအံၤ လၢန့ၣ်တကပၤန့ၣ် တၢ်သီၣ်တၢ်သဲဒုးပတဲညီထီဘိလီၤ, ပတဲယၤန့ၣ်သ့လီၤ. အဃိသတးဒီးန့ၣ်ဒီး လၢအပူၤကွံာ်ဒီး ပစံးဘျုးစံးဖှိၣ်သုဒိၣ်မးလၢသုမၤစၢၤတ့ၢ်လံထီဘိတဘိယူၢ်ဃီလီၤ. အဃိသတးဒီးန့ၣ် ပတုာ်ဒံးတဂ့ၤ, ဘၣ်မနုၤအဃိသတးလဲၣ် ခဲခါအံၤန့ၣ် တၢ်ယီၤထီၣ်လံ. တၢ်ယီၤထီၣ်န့ၣ် ပသ့ၣ်ညါလီၤလၢဒုၣ်ဒါသ့ၣ်တဖၣ်န့ၣ် စးထီၣ်ဟူးဂဲၤဝဲဒၣ်အါထီၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး လၢတၢ်လၢပလိၣ်ဘၣ်သ့ၣ်တဖၣ် သုးအတၢ်ချံတၢ်သၣ်မ့ၢ်ဂ့ၤ တၢ်ကလုာ်ကလုာ် ယဆိကမိၣ်သးလၢတလိၣ်ပတဲဘၣ်န့ၣ် သုတယာ်ဘၣ်လီၤ. အဃိသတးဒီးန့ၣ် ပလိၣ်ဘၣ်ဒံးတၢ်မၤစၢၤ ခါဆူညါကွ့ၢ်ကွ့ၢ်န့ၣ်လီၤ. တၢ်ဂီၤမူတကုာ်ညါအံၤ မၤကတၢၢ်ဆိဘၣ်စၢၤထဲထဲအံၤလီၤ. တၢ်ဘျုးလီၤ.